ဟါလၢအဂ့ၤ ကဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ဒီပုၢ်ဝဲၢ်ကညီဖိလၢအပိာ်ထွဲဒီးဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး စးထီၣ်လၢ မိၢ်ပၢ် ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ ကိးဒံကိးဂၤနီၤ, ယအိၣ်ဒီးတၢ်ကစီၣ်တခါ ဘၣ်တၢ်ပာ်ဖျါထီၣ်အီၤလၢမဟါတနံၤ 24 သီ December လါနီၤ, တၢ်ဆၢကတီၢ်ဃီဒီးပာ်ပနီၣ်ဝဲ 5 နၣ်ရံၣ် အမံးနံး 40 လၢအဝဲဒၣ် Thairath Online အတၢ်ကစီၣ်သန့ပာ်ဖျါဝဲနီၤ, ယကတဲမး မ့မ့ၢ်လၢ တၢ်ကစီၣ်ခီန့ၣ် ကွဲးလီၤဝဲဒၣ်ဒ်အံၤ တဲဝဲဒၣ်နီၤ, ကွဲးလီၤဝဲဒၣ် Greenland အကီၢ်ခိၣ် ပာ်ဖျါထီၣ်ဝဲဒၣ် တဲာ်တဲာ်ဖျုးဖျုးလၢ ပတဆါဘၣ်, ပဟီၣ်ခိၣ်ကပ့ၤလီၢ်သ့ၣ်တဖၣ်အံၤနီၤ ပကီၢ်န့ၣ် ခီဖျိလၢညါန့ၣ် ပာ်ဖျါထီၣ်ဝဲလၢတဘျုးဘျီလံနီၤ, တဘျီညါအံၤ ပာ်ဖျါထီၣ်ကဒီးဝဲဒၣ် ပထံပကီၢ်ပဟီၣ်ခိၣ်လီၢ်န့ၣ် တအိၣ်လၢပကဆါအီၤအဂီၢ်ဘၣ်, တမ့ၢ်လၢ ပကဆါအီၤအဂီၢ်ဘၣ်. ဘၣ်မတၤဒ်လဲၣ် Donald Trump နီၤ အဝဲဟဲက့ၤကဲထီၣ်ကဒီး အမဲရကၤကီၢ်ခိၣ်ခါအံၤတဘျီန့ၣ် အဝဲတဲဝဲဒၣ်ကဒီးတဘျီလၢအဲၣ်ဒိးပှ့ၤဝဲကီးတဖျၢၣ်န့ၣ်လီၤ. ကီးလၢအမ့ၢ် Greenland တဖျၢၣ်န့ၣ်လီၤ. ကတဲမး အခိၣ်တီညီညီလၢ ယတၢ်ဟဲပဲာ်ထံနီၤဖး နာ်က့တၢ်ကစီၣ်လီၤမး, လၢယတၢ်ပဲာ်ထံနီၤဖးန့ၣ် ကတဲမးလၢ Greenland အကီၢ်ခိၣ်ဒီး အမဲရကၤကီၢ်ခိၣ်အတၢ်ဘၣ်ဂံာ်ဂူာ်, ပတဲသ့ယဲနီၤ ဘၣ်ဂံာ်ဂူာ်တမ့ၢ်လၢကဲထီၣ်တၢ်ဒုးတၢ်ယၤဘၣ်. အဝဲဒၣ်ဘၣ်တၢ်ပာ်ဖျါထီၣ်အီၤလၢတၢ်ကစီၣ်သန့ လၢထံဂၤကီၢ်ဂၤတၢ်ကစီၣ်သန့ဒီး Thairath Online န့ၣ် ဟံးန့ၢ်ဝဲ ဟဲက့ၤကွဲးလီၤ post လီၤဝဲဒၣ်, post လီၤဝဲဒၣ်ဒီးယဲဒၣ်ဃီဒီးယဟဲဟံးန့ၢ်ဒီးယဟဲတဲက့ၤလၢကညီကျိာ်န့ၣ်လီၤ. တၢ်ကစီၣ်ပာ်ဖျါထီၣ်ဝဲဒ်အံၤနီၤ, ကီၢ်ခိၣ် นายกรัฐมนตรี တဲဝဲဒၣ်နီၤ ကီး Greenland, Greenland န့ၣ် တၢ်လီၢ်တၢ်ကျဲဂ့ၤ, ကီး အဝဲဒၣ် Greenland အကီၢ်ခိၣ်ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် Greenland အတၢ်လီၢ်တၢ်ကျဲအကိးအံၤ မ့ၢ်ဝဲဒၣ် ဟီၣ်ခိၣ်လီၢ်ထံကီၢ်တဘ့ၣ်လၢအဘၣ်တၢ်ပၢတၢ်အပၢပြးလီၤအသးနီၤ, တဲဝဲဒၣ်နီၤ, ပၢပြးလီၤအသး တၢ်ဘၣ်ထွဲဘၣ်ဃးဒီး Denmark, ဘၣ်ဆၣ်သနာ်က့ အိၣ်ဒီးတၢ်သဘျ့လၢကပၢပြးလီၤအသး, ဒီးတၢ်ကစီၣ်တခါအံၤန့ၣ် ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲး ဖဲ 23 သီ 24 သီန့ၣ် ဘၣ်တၢ် post လီၤအီၤ ဒီးစံးကဒီးဝဲဒၣ်ကီၢ်ခိၣ် Greenland န့ၣ် စံးကဒီးဝဲဒၣ်ဒ်အံၤ တဲဝဲ Greenland မ့ၢ် Greenland အတၢ်လီၢ်, မ့ၢ်ပှၤ Greenland ဖိအတၢ်လီၢ်, တဲဝဲဒၣ်. ဒီးဖဲန့ၣ်တသီဖဲယါလါဖဲ Donald Trump အဝဲဒၣ်ပာ်ဖျါထီၣ်အတၢ်အဲၣ်ဒိး လၢကပှ့ၤဝဲဒၣ်နီၤ, အိၣ်ဒီးတၢ်တိာ်ကျဲၤလၢကပှ့ၤဝဲဒၣ် လၢ ဘၣ်တၢ်ကူၣ်တရံးဒီး ပတဲယၤလဲၣ် ဘၣ်တၢ်အိၣ်ဒီးတၢ်မုၢ်လၢ်တိာ်ပာ်ဖးဒိၣ်အမဲရကၤနီၤ, ပာ်ဖျါထီၣ်ဝဲလၢ ဘိးဒးနံၣ် 2562 ခီဖျိ 5 နံၣ်ပူၤကွံာ်န့ၣ် ပာ်ဖျါထီၣ်ဝဲလၢ အပူၤကွံာ်နံၣ်လၢ 20 စ့ၢ်ကီး ပာ်ဖျါထီၣ်ဝဲဒၣ် တဘျုးဘျီညါလၢအဲၣ်ဒိးပှ့ၤဝဲဒၣ် Greenland ဘၣ်ဆၣ်သနာ်က့နီၤ ထံဖိကီၢ်ဖိဒီး Greenland အကီၢ်ခိၣ်နီၤ, မ့မ့ၢ်လၢထံဖိကီၢ်ဖိဒီးတပာ်ဖျါထီၣ်ဝဲဘၣ်, မ့ၢ်တဲဝဲဒၣ်လၢ Greenland အကီၢ်ခိၣ်န့ၣ် ဂဲၤဆၢထၢၣ်ကတိၤ တမ့ၢ်ထီဒါယဲၢ်ဘၣ်နီၤ, ပာ်ဖျါထီၣ် အတၢ်ပာ်လီၤသး ဒူဒူလၢပတဆါဘၣ်နီၤ. ဒီးတၢ်ကစီၣ်တခါအံၤ ကွဲးကဒီးဝဲဒၣ်နီၤ, ဖဲ 22 သီ December လါန့ၣ် Donald Trump အဝဲဒၣ် post ဝဲဒၣ် အတၢ်ကွဲးအတၢ်တိာ်ပာ်သ့ၣ်တဖၣ်န့ၣ် အမဲရကၤအတၢ်တိာ်ပာ်န့ၣ် လၢ Truth Social, Truth Social အဝဲဒၣ်မ့ၢ်ဝဲဒၣ် ပတဲမး network online တခါ လၢပှၤသူအီၤဘၣ်လၢကီၢ်အမဲရကၤ ပာ်ဖျါထီၣ်ဝဲအတၢ်အိၣ်ဒီးတၢ်ပညိၣ်တိာ်ပာ် ဘၣ်ဃးလၢတၢ်ကဟုကယာ်ထံကီၢ် အဝဲဒၣ်န့ၣ် ဘၣ်ဒီးအလိၣ်ဖးဒိၣ်ညါတၢ်လီၢ်တလီၢ်န့ၣ်နီၤ, ဂ့ၤလၢက ကသူၣ်လီၤဝဲဒၣ် ကပာ်ဂၢၢ်ပာ်ကျၢၤဝဲလၢ အမ့ၢ်တၢ်လီၢ်တၢ်ကျဲ သုးအတၢ်လီၢ်တလိၣ်လၢ တၢ်ဒီသဒၢထံကီၢ်လီၢ်နီၤ. အဃိသတးန့ၣ် တဲဝဲဒၣ်ဒ်အံၤ, ဒ်သိးလၢကဒုးပူၤဖျဲးက့ၤစ့ၢ်ကီး ဟီၣ်ခိၣ်ဒီဘ့ၣ် လၢတၢ်သဘျ့, တဲဝဲ မ့ၢ်ဒ်သိးကဒုးထူၣ်ဖျဲးထီၣ်က့ၤဟီၣ်ခိၣ်ဒီဘ့ၣ်လၢတၢ်သဘျ့, ဒီးအမဲရကၤန့ၣ် အဝဲဒၣ်ပာ်လီၤဝဲဒၣ်အသးနီၤ, အတၢ်ပာ်လီၤသးလၢ အဝဲဒၣ်မ့ၢ်ဝဲဒၣ်ပှၤ ပတဲမးသ့ၣ်ခိၣ်တဂၤ ကစၢ် သ့ၣ်ခိၣ်မး, သ့ၣ်ခိၣ်ဖးဒိၣ်တဂၤလၢအဝဲဒၣ် က control ဝဲ Greenland ကဒိးန့ၢ်ဝဲ Greenland အတၢ်လီၢ်တၢ်ကျဲန့ၣ်လီၤ. တၢ်ကစီၣ်ကွဲးဝဲဒ်အံၤ, နာ်က့ဒီး ဖးလၢယိၤ ပျး စးကပျးထံကီၢ်လၢကညီကျိာ်ဒီး အကလဲၤဝဲ မီၤထံမီၤထးတစဲးဖိ ဘၣ်ဃ့ဝံသးစူၤဒီပုၢ်ဝဲၢ်နီၤ. ဒီးပာ်ဖျါထီၣ်ကဒီးဝဲတဲဝဲဒၣ် တၢ်လၢ Greenland န့ၣ် မ့ၢ်ဝဲကီးဖးဒိၣ်တဘ့ၣ်လၢအဒိၣ်ကတၢၢ်လၢဟီၣ်ခိၣ်ဒီဘ့ၣ်လီၤ. လၢဟီၣ်ခိၣ်ဒီဘ့ၣ်န့ၣ် ကီးန့ၣ်အိၣ်ဒီဒူၣ်ဘၣ်ဆၣ်သနာ်က့ ကီၢ် Greenland န့ၣ် မ့ၢ်ဝဲဒၣ်ကီးလၢအဒိၣ်ကတၢၢ်တဘ့ၣ် ဒီးတကးဒံးဘၣ်န့ၣ် တဲဝဲဒၣ် မ့ၢ်ဝဲဒၣ်လီၢ်ခၢၣ်သး လၢတၢ်ကူၣ်ဘၣ်ကူၣ်သ့ တၢ်လဲၤလၢမူလဲၤလၢဟီၣ် အလီၢ်ဒိၣ်ကတၢၢ်စ့ၢ်ကီး လၢအမဲရကၤအဂီၢ်န့ၣ်လီၤ. လၢအမဲရကၤတၢ်လဲၤဆီလီၤဘၣ်ဝဲဖဲန့ၣ်စ့ၢ်ကီးနီၤ. တၢ်ဒုးလဲၤထီၣ်လဲၤထီဝဲဒၣ် တၢ်လဲၤလၢလါပူၤလဲၤလၢဆၣ်ပူၤ ဒီးတဘျုးကပၤမးနီၤ. ဘၣ်မတၤလၢတၢ်ကိးဒီး ပမ့ၢ်တဲကိးဒီးတၢ်ဆီလီၤသးလၢပီၣ်လဲၣ်အဖီခိၣ်မးနီၤ. ကထံၣ်ဝဲတၢ်လုၢ်ဒိၣ်ပှ့ၤဒိၣ်အရ့ဒိၣ်တမံၤမံၤ အသ့ၣ်ညါဘၣ်လၢကိးအဖီလာ်န့ၣ်ဒီး တၢ်ခွဲးတၢ်ယာ်လၢအဂ့ၤနီၣ်မ့ၢ်တၢ်လီၢ်ကၢ်ဃၢၤကအိၣ်ဧါနီၤ. ဒီး Donald Trump န့ၣ် ပာ်ဖျါထီၣ်စ့ၢ်ကီးဝဲတဲဝဲဒၣ် မ့ၢ်ဝဲဒၣ်ကဘီထံအကျိၤလၢတၢ်လဲၤ အဘူးကတၢၢ်လၢအမဲရကၤကသူအီၤဝဲဒၣ် ကလဲၤလၢ Europe တကပၤန့ၣ်နီၤ. အဃိသတးန့ၣ် ဟီၣ်ခိၣ်လီၢ်ဒီးထံကီၢ်တဘ့ၣ်အံၤန့ၣ် ကဲထီၣ်ဝဲဒၣ် ကၠီၣ်တဲၣ်ကိးဝဲ ยุทธศาสตร์สำคัญ တၢ်တိာ်ကျဲၤအရ့ဒိၣ်လၢအမဲရကၤအဂီၢ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ် Donald Trump အတၢ်ပာ်ဖျါထီၣ်န့ၣ် ပကတဲမး မ့မ့ၢ်လၢ ဒုးကဲထီၣ်ဝဲဒၣ် Mutsi Eagle, Mutsi Eagle Greenland အကီၢ်ခိၣ် အဝဲဒၣ်အိၣ်ဝဲကိးဒိတသ့က့ဘၣ် ဟဲထီၣ်ဒီး ကတိၤပာ်ဖျါထီၣ်ဝဲစ့ၢ်ကီးန့ၣ်လီၤ. အဝဲကၠီၣ်တဲၣ်ကိးဝဲတီးတိၣ် စံးဆၢက့ၤ ပကတဲလၢကနၣ်ဘၣ်န့ၣ် ဟဲထီၣ်ဒီးစံးဆၢက့ၤဝဲ ပဟီၣ်ခိၣ်ကပ့ၤလီၤ ပထံပကီၢ်ဒီးပသးသမူ ပတၢ်ခွဲးတၢ်ယာ်န့ၣ် အတကဲထီၣ်သး အတအိၣ်လၢပကဆါအီၣ်အဂီၢ်ဘၣ် တဲဝဲဒၣ်နီၤ. ဒီး ပတဘၣ်တၢ်ဆါအီၣ်ပှၤစ့ၢ်ကီးဘၣ်, ပာ်ဖျါထီၣ်ဝဲဒၣ်နီၤ. အဃိသတးန့ၣ် ပတအဲၣ်ဒိးဂဲၤပျုၢ်ဂဲၤဆှးဒုးတၢ်ဒီး တၢ်သဘျ့လၢပကဒိးန့ၢ်ဘၣ်. ဘၣ်မတၤဒ်လဲၣ် ပအိၣ်ဒီးတၢ်သဘျ့လံ, တဲဝဲဒၣ်နီၤ. ဒီးလၢအပူၤကွံာ်န့ၣ် ပဂဲၤပျုၢ်ဂဲၤဆှး ဒ်သိးပကန့ၢ်က့ၤတၢ်သဘျ့ ဒီးခဲခဲအံၤ ဒီးခါဆူညါန့ၣ် ပတအဲၣ်ဒိး ဂဲၤပျုၢ်ဂဲၤဆှးလၢကဒုးန့ၢ်က့ၤ ကိးသတြီထီၣ်လၢကန့ၢ်က့ၤထံကီၢ်ဒီးတၢ်သဘျ့ဘၣ် တဲဝဲဒၣ်နီၤ. ဒီးပဝဲဒၣ်စ့ၢ်ကီး ပတကးတံၢ်ဃာ်ပပဲတြီဘၣ်, တဲဝဲဒၣ်နီၤ, ပအိးထီၣ်ပဲတြီလၢဟီၣ်ခိၣ်ဒီဘ့ၣ် ဒီးထံကီၢ်သ့ၣ်တဖၣ်လၢ အအဲၣ်ဒိးဟဲဒီးမၤသကိးတၢ်ဒီးပှၤန့ၣ်လီၤ. ဒီးတၢ်ကစီၣ်ကွဲးဒီးဝဲဒၣ် တၢ်ဟူးတၢ်ဂဲၤဝဲကဲထီၣ်သးန့ၣ် ခီဖျိလၢ Donald Trump န့ၣ် အဝဲပာ်ဖျါထီၣ်ဝဲလၢ ကဃုထၢထီၣ်ဝဲဒၣ် Ken Harvey လၢအမ့ၢ်ဝဲဒၣ် မီၤသီ ကလူးမး ပကကိးမးလၢ အမ့ၢ်ဝဲဒၣ်ကလူးလၢ Sweden န့ၣ် ကဒုးဟဲက့ၤကဲက့ၤဝဲကလူး, ကဆှၢက့ၤဝဲလၢအမ့ၢ်ကလူးလၢ Denmark အသီတဂၤန့ၣ်လီၤ. ပကလဲၤကွၢ်ဒီးတၢ်ကစီၣ်ကစံးဝဲဆူအမဲာ်ညါဒ်လဲၣ်နီၤ, ဒီပုၢ်ဝဲၢ်သ့ၣ်နီၤ. ကလဲၤကွၢ်ဒီးကကွၢ်တစဲးဖိဆူအမဲာ်ညါ အအိၣ်ဒီးတၢ်စံၣ်စိၤတဲစိၤန့ၣ်ဧၢ, အဝဲ Greenland ကီတဘ့ၣ်အကိးတဘ့ၣ်န့ၣ် ဘၣ်မနုၤလဲၣ်, အဝဲမ့ၢ်တၢ်လီၢ်တၢ်ကျဲတခါလၢအပိၢ်ဘၣ်ကတၢၢ်လၢအမဲရကၤထံၣ်ဝဲဒၣ်, ဂ့ၤကတၢၢ်လၢအမဲရကၤ ကပာ်လီၤဝဲဒၣ်တၢ်ဒီသဒၢဝဲဒၣ် ပကတဲမးလၢအမဲရကၤအဂီၢ်တကးဘၣ်, ဒီးလၢတၢ်ထူၣ်ဖျဲးလၢ ကွဲးတဲဝဲဒၣ်လၢတၢ်ကစီၣ်ပာ်ဖျါထီၣ်တဲဝဲဟီၣ်ခိၣ်ဒီဘ့ၣ်ညါအဂီၢ် ဒီး Donald Trump န့ၣ် တဲဝဲဒၣ်လၢညါတဘျီလံလၢအကဲဘၣ်ကီၢ်ခိၣ်လၢ 5 နံၣ်အပူၤကွံာ်န့ၣ်နီၤ အဝဲကတိၤဝဲဘၣ်ဃးလၢတၢ်ဃ့ပှ့ၤဝဲဒၣ်ကီး Greenland တဘ့ၣ်န့ၣ်နီၤ. အဃိသတးန့ၣ် ဒုးတမုာ်ဝဲဒၣ် Greenland အကီၢ်ခိၣ်ဖဲန့ၣ် Denmark အကီၢ်ခိၣ်ဖဲန့ၣ် တဂၤအမံၤဘၣ်. ဖဲန့ၣ်အစိၤအမံၤန့ၣ် မ့ၢ်ဝဲဒၣ် Mette, Mette Frederiksen အဝဲ အမ့ၢ်ဝဲဒၣ် Greenland အကီၢ်ခိၣ်ဖဲန့ၣ်နီၤ ဟဲထီၣ်ဒီးကတိၤထီဒါတၢ်တထံၣ်ဃီလီၤနီၤ တဲဝဲဒၣ်မ့ၢ်တၢ်ဆိကမိၣ်လၢအဘျုးအဖှိၣ်တအိၣ်ဘၣ် အနီၢ်အသံးတအိၣ်ဘၣ်ဒီး မ့ၢ်တၢ်ဆိကမိၣ်လၢကလံၤကျါလီၤနီၤ. အဝဲ Denmark အကီၢ်ခိၣ်တဂၤဟဲတဲဝဲဒၣ်နီၤ. အဃိန့ၣ် လၢတၢ်ကစံးကတိၤထီဒါကန့ၣ်အဃိသတးန့ၣ် အဝဲဒၣ် Donald Trump န့ၣ် တလဲၤလၢၤလၢ Denmark နီၤလၢၤဘၣ်တဲဝဲဒၣ်နီၤ. အစိၤဖဲန့ၣ် ဖဲ Trump ကဲဝဲဒၣ်တၢ်တဘျီညါန့ၣ် ဒီး လၢခံဒီး Biden ကဲထီၣ်ကဒီးဝဲ Trump ဟဲက့ၤကဒါဒီး Trump ကီၣ်ကးထီၣ်ကဒီးလၢကပှ့ၤဝဲဒၣ်ကီး Greenland ဒံးလီၢ်လီၢ်လီၤနီၤ. ဒီးလၢတၢ်ကစီၣ်တဲဝဲဒၣ် တမ့ၢ်ထဲ Donald Trump တဂၤဘၣ် လၢအိၣ်ဒီးတၢ်တိာ်ကျဲၤ လၢကပှ့ၤဝဲဒၣ်ကီး Greenland န့ၣ်နီၤ, တမ့ၢ်လၢတၢ်ဆိကမိၣ်ဝဲကဲထီၣ်သးဖဲ Trump အစိၤတမ့ၢ်က့ဘၣ်တဲဝဲဒၣ်နီၤ. အစးထီၣ်ခီၣ်ထံးတၢတဘျီန့ၣ်လၢ ခးနး ခီစီနီၤ ခးနး 1860 လံ, အဝဲန့ၣ်န့ၣ် မ့ၢ်ဝဲဒၣ် ကီၢ်ခိၣ်အမံၤမ့ၢ်ဝဲဒၣ် Andrew Johnson နီၤ အစိၤလံနီၤ. အဃိသတးန့ၣ် တဲဝဲတဘျီဒီးပှၤ Greenland ဖိကနၣ်တဘၣ်, Greenland ကီၢ်ခိၣ်ဒီးကနၣ်တဘၣ်နီၤ. ဘၣ်ဆၣ်အမဲရကၤတဲဝဲဒၣ်မ့ၢ်တၢ်ထူၣ်ဖျဲး တၢ်သဘျ့ အကျိၤအကျဲနီၤ. အဃိန့ၣ်မ့ၢ် ဟဲပဲာ်ထံနီၤဖးဝဲနီၤ တၢ်ကစီၣ်တတဲဘၣ် ဟဲပဲာ်ထံနီၤဖးလိာ်ကွဲကွၢ်ဒ်အံၤ, ဘၣ်မတၤဒုလဲၣ် တၢ်သံကွၢ်အိၣ်ထီၣ်ဝဲ အမဲရကၤလီၤကီဝဲဒၣ်ကီး Greenland လၢအဒိၣ်ကတၢၢ်လၢဟီၣ်ခိၣ်ဒီဘ့ၣ်ဒီးအတၢ်လီၢ်တၢ်ကျဲန့ၣ်ဂ့ၤ, အိၣ်တၢ်လီၢ်န့ၣ် အကဘူးဝဲဒၣ်ဒီး လါဒီးဆၣ်သ့ၣ်တဖၣ်သ့ၣ်ညါဘၣ် မ့ၢ်တၢ်လီၢ်တၢ်ကျဲလၢအပိၢ်ဘၣ် အလိၤဝဲဒၣ်ဒိၣ်ကတၢၢ် လၢနကလဲၤလၢမူဖးဖီ တၢ်ပညိၣ်ကွၢ်စိသ့ၣ်တဖၣ် တၢ်တၢတမံၤ ခံမံၤတမံၤန့ၣ် ကမ့ၢ်ဝဲဒၣ် Elon Musk လၢအမ့ၢ် company ဖးဒိၣ်တဖျၢၣ် လၢကသူၣ်ထီၣ်ဝဲစုကဝဲၤသ့ၣ်တဖၣ် ဒီးတၢ်ကူၣ်ဘၣ်ကူၣ်သ့အသီသီသ့ၣ်တဖၣ် ကွၢ်ဝဲဒၣ်တၢ်လီၢ်မ့ၢ်တၢ်ဂ့ၤ. တၢ်သၢမံၤတမံၤန့ၣ် Greenland အကိးဖီလာ်လၢပီၣ်လဲၣ်ဖီလာ်န့ၣ် ကအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်လၢကကဲထီၣ်တၢ်ဘျုးတၢ်ဖှိၣ်လၢကသူၣ်ထီၣ်စုကဝဲၤလၢအိၣ်ဒီးတၢ်ဂံၢ်ဆူၣ်ဘါဆူၣ်ကအိၣ်ဧါ. မ့တမ့ၢ်ဘၣ်ကမ့ၢ်ဝဲဒၣ် ကီၢ်အမဲရကၤ project ဖးဒိၣ်လၢကသူၣ်ထီၣ်ဝဲဒၣ် တၢ်ခူသူၣ် လၢအပတီၢ်ထီဒီးတၢ်ဒီသဒၢလၢအပတီၢ်ထီဖဲကိးတဘ့ၣ်န့ၣ် အဖီလာ် အဝဲန့ၣ် မ့ၢ်တၢ်ပဲာ်ထံနီၤဖးဒီးတၢ်သံကွၢ်ယဲဒၣ်ယတသ့ၣ်ညါက့ဘၣ်နီၤ. Greenland န့ၣ် တထံၣ်ဘၣ်နီတဘျီဘၣ်. အမဲရကၤဒီးတလဲၤဘၣ်နီတဘျီဘၣ်. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ မ့ၢ်ကွၢ်ဒီး ဟဲ comment စၢၤခီဖျိလၢမဒုအဃိလဲၣ်န့ၣ်မး ဒုးသ့ၣ်ညါလိာ်သးက့. Okay, အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး. မ့ၢ်တဟါညါဃီဒီး ယကလဲၤ Christmas တီၤပျၢ်ဒ့ဖဲတၢ်အိၣ်ဖှိၣ်ပူၤဒီတဟါကျၢၤ, ဒ်သိးယတဲန့ၣ် မဟါဒီးတၢ်ဆိးသီဒီးဆိးသီလၢဟံၣ်လီၤတလဲၤလီၤဘၣ်ဘၣ်တၢ်ဘၣ်နီၤ. မ့မ့ၢ်တဟါညါအံၤနီၤ ပကလဲၤမၤဃူမၤဖိးသကိးလၢ 25 သီ အမုာ်သးဖှံ အဝဲဒၣ်ခရံာ်အိၣ်ဖျဲၣ်ဆၢက့ၤ 2024 နီၤ. ပှၤတနီၤကိးလၢ วันเกิดพระเยซู ပှၤလၢ အမ့ၢ်ကဒါယဲၢ်ဘၣ် ฉลองวันเกิดพระเยซู မ့မ့ၢ်လၢဝဲပဝဲပှၤလၢ မ့မ့ၢ်တၢ်နီၢ်သံး တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ် တၢ်နီၢ်ကီၢ်ဃီဒီး တမ့ၢ်ထဲန့ၣ်ဘၣ်နီၤ. မ့ၢ်ဝဲဒၣ် ယွၤဟဲလီၤဃုက့ၤပှၤဟီၣ်ခိၣ်ဖိလၢအလီၤမၢ် ခီဖျိလၢတကဲဘူးဒီးဘၣ်သ့ၣ်တဖၣ်နီၤ ပှၤတၢ်ဒဲးဘးဖိ ယွၤဟ့ၣ်လီၤအဖိခွါ ယွၤတၢ်အဲၣ်လီၣ်ဖျါထီၣ် တၢ်အဲၣ်အဒိၣ်ကတၢၢ်လၢဟ့ၣ်လီၤဝဲဒၣ်အဖိခွါကစၢ်ခရံာ်ထဲတဂၤ ဟဲဒ်သိးကအုၣ်က့ၤခီၣ်က့ၤပှၤ ကထုးထူၣ်ဖျဲးထီၣ်က့ၤပှၤလၢတၢ်ဒဲးဘး အဝဲဒၣ်န့ၣ်မ့ၢ် တၢ်နီၢ်ကီၢ်မး သနာ်က့လၢပှၤတဂၤဂၤ အသနၢၣ်ဒၣ်ဝဲအခီပညီတဒ်သိးဘၣ်နီၤ, ပှၤလၢပလၢၢ်ဘၣ်ဝဲသ့ၣ်တဖၣ် ခဲလၢာ်ခဲဆ့န့ၣ် တကမၣ်နီတမံၤဘၣ်. မ်ခရံာ်အိၣ်ဖျဲၣ် ဒိးနံၣ်ထီၣ်သီ အတၢ်ဆိၣ်ဂ့ၤအဒိၣ် အတၢ်အီၣ်ကုာ်အီပှဲၤ အတၢ်မၤန့ၢ်အီၣ်ကဲပူၤဒုၣ်ပူၤဒါ အတၢ်ဂံၢ်ဆူၣ်ဘါဆူၣ် အတၢ်လၢတၢ်ပှဲၤကလီၤဘၣ်လၢ ဒီပုၢ်ဝဲၢ်ကညီဖိကိးဂၤဒဲးအလိၤ. အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢယသးဒီဖျၢၣ်ညါဒီး ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.